ကဲ ခုယမုၢ်ပၢၢ်နီၤ, ခုဂ့ၤ နံၤလၢအဂ့ၤကိးဂၤဒဲးနီၤ, တနံၤညါမ့ၢ်ဝဲလၢမင်္ဂလာ မုၢ်နံၤမုၢ်သီထီၣ်ဘးဒီးဝဲဒၣ်, တနံၤညါလၢသင်္ကြန် က့ၤထီၣ်ကဒါလံနီၤ, အဃိန့ၣ် 2018 အံၤနီၤ, ပကဘၣ်အိၣ်မူလၢအဂ့ၤ, ပကဘၣ်အိၣ်မူလၢဝါ, ပကဘၣ်တဲအါလၢအမုာ်, ပကဘၣ်တဲအါလၢဂ့ၤကိးမံၤဒဲးလီၤ. အဃိန့ၣ်နီၤ, ဒ်သိး တမူတကိးလၢ Facebook သ့ၣ်မ့ၢ်ဂ့ၤ, ယၤစီၤဒၤဝိကမျၢၢ်သ့ၣ်မ့ၢ်ဂ့ၤ, ကိးဒံကဝၤဒဲး ဒ်သိးလၢပၣ်ရမံၤ တၢ်ဘူၣ်ချံကိၣ်တီအဂီၢ်န့ၣ်နီၤ, ခါယဟဲလၢ ခုၣ်ကပီၤဆံ သရၣ်စီၤကထိ အခါအံၤ, ဘၣ်ဆၣ်နာ်က့ ယၤဒီးယတအိၣ်ဘှံးအီၤဘၣ်, အိၣ်ဘှံးဝဲနာ်က့နီၤ, ယမွေးန့ၣ် စးလၢယမွေးန့ၣ် ယဟးမၤတၢ်ဘူၣ်တၢ်ဘါ ယဟးမၤတၢ်ဂ့ၤတၢ်ဝါလဲၣ်လဲၣ်လီၤနီၤ, ယအိၣ်မူလၢအဂ့ၤလီၤ. ကိးဂၤဒဲးနီၤ, မ့ၢ်ဘၣ်သးမၤဘူၣ်မၤဘါနီၤ, ဒ်သိးလၢ တၢ်ဘူၣ်ပၣ်ရမံၤကိၣ်တီအဂီၢ် ယကညီဖိကိးဒံကဝၤဒဲးနီၤ, အခါအံၤန့ၣ် အဲၣ်ဒိးတဲပၠးလီၤဝဲဒၣ် ရၤလီၤဝဲဒၣ်တၢ်ကစီၣ် မုၢ်မဆါတနံၤညါအံၤလီၤနီၤ. ကဲသရၣ် တဲပၠးလီၤတစဲးမးနီၤ. အိၣ်ဆူၣ်အိၣ်ချ့ ပှၤလၢဂ့ၤနီၤ, ထံသုးမုၢ်ခွါသ့ၣ် တကိးမုၢ်ဂၤသ့ၣ်, ဒ်သိး သုကသ့ၣ်ညါဘၣ်ဒီး တဂီၤညါအံၤဝဲနီၤ ပကတဲပၠးသုအဂ့ၢ်အကျိၤအီၤဒ်တမ့ၢ်တၢ်နီတမံၤဘၣ်. နံၣ်လီၢ်လံၤလၢအံၤဝဲ ဒ်သီဟဲတုၤထီၣ်အံၤ ဒ်သိးပှၤကညီ မိၢ်ဖိပိာ်ဆၣ်ဝဲလၢဘါသီခါတခီပၤန့ၣ်ဝဲနီၤ, ဒ်သိး တၢ်မၤစၢၤ ဒ်သိးသုကသ့ၣ်ညါဘၣ်န့ၣ် လၢကီၢ်ပယီၤလၢ မြိုင်ကြီးငူ အထူးဒေသ လၢအ့လ့ ကျည်သာကွင်း လၢ ကျောက်စာကွင်း အဂီၢ်န့ၣ် လၢ ဒ်သိး ကျောက်စာကွင်း တၢ်ဘူၣ်လံာ်ဒၢ ကျောက်စာကွင်း ကဝံၤကဖျဲၣ်ကချ့ ဒ်သိး ပကကြၢးမၤစၢၤလၢကသ့ကဘၣ် လၢ မၤစၢၤဖဲကန့ၢ်တလီၤနီၤ အါကၢ်ပတတဲဘၣ် တဖျၢၣ်နၢၤနၢၤ ခံဖျၢၣ်နၢၤနၢၤ မ့ၢ်အိၣ်လၢတၢ်မၤယိၣ်အီၤဒီး မ့ၢ်ဧါ လၢ 50 နၢၤနၢၤ 100 နၢၤနၢၤနီၤ မၤစၢၤဝဲလံာ်ဒၢ ဒ်သိးသုကန့ၢ်ဘူၣ်ကန့ၢ်ဘါ သုမ့ၢ်က့ၤအီၤဒီး တၢ်ကဆှၢန့ၢ်သုလၢ တၢ်ဘူၣ်တၢ်ဘါလၢအဂ့ၤအဝါတကျိၤ ဒ်သိးသုတၢ်ပနီၣ်ကအိၣ်တီၢ် ဒ်သိး သုမ့ၢ်မၤဘူၣ်ဘၣ်လံာ်ဒၢတဖျၢၣ်န့ၣ်ဧါ လၢတၢ်ဖီခိၣ် နတယါမ့ၢ်န့ၣ် ကွဲးနီၣ်သုမံၤလံ တနံၤညါအံၤ 2018 မုၢ်တနံၤညါအံၤ သုမၤဘၣ်တၢ်ဘူၣ်တၢ်ဂ့ၤတၢ်ဝါ တၢ်ဘူၣ်တၢ်ဘါန့ၣ် ပှၤကွဲးနီၣ်သုမံၤလီၤ. အါကၢ်ပတတဲဘၣ် ဒ်သိးသုကသ့ၣ်ညါဘၣ်န့ၣ် ပလွံၢ်လီၤန့ၢ်သု ပနဲၣ်ပၠးန့ၢ်သု ကျောက်စာကွင်း အဂီၢ်လီၤ. တမ့ၢ်ပကစၢ်အဂီၢ်တမ့ၢ်ဘၣ်. ဖုသီခါ သီဒိကစၢ် ဖုကီၢ်တီဖု မြိုင်ကြီးငူ မၤတၢ်အံၤ မၤန့ၢ်အဂ့ၢ်အကျိၤယဲလဲၣ်, မၤန့ၢ်ပှၤတဂၤအဂီၢ်လဲၣ်, မၤန့ၢ်အဒံၣ်ဖိအဂီၢ် ဖျိးဖိဆှီဖိသ့ၣ်ခဲလၢာ်ခဲဆ့လီၤနီၤ. တခွဲးဆါပှၤကညီဘၣ်, တခွဲးဆါတၢ်ဘူၣ်တၢ်ဘါဘၣ်, ပမၤစၢၤခဲလၢာ်ခဲဆ့လီၤ. တၢ်မၤဒုး ကျောက်စာကွင်း ဒ်သိး ကဝံၤဆိကဖျဲၣ်ဆိန့ၣ် ပလွံၢ်လီၤ ပထဲးထီၣ်စိၤဒ်သိးပှၤမၤစၢၤပှၤကအိၣ် မ့ၢ်တမၤစၢၤဘၣ်နာ်က့ တဘၣ်တၢ်နီတမံၤဘၣ်. တၢ်မၤဒ်သိးကသ့ၣ်ညါသးန့ၣ် ဒ်သိးသုကန့ၢ်ဘူၣ်န့ၢ် ဝဲဒၣ်အီၤဒ်ပမၤ ပလီၢ်ကီဘူၣ် ပမၤစၢၤ ပန့ၢ်ဘူၣ် ဒ်သိးပန့ၢ်သုကန့ၢ်ဘၣ်က့လီၤနီၤ. တကိးမုၢ်ဂၤသ့ၣ်တၢ်ဝဲန့ၣ် အိၣ်ယံၤအိၣ်ဘူး လၢယိၤကီၢ် ဖဲကအိၣ်ဖဲကယံၤ ဖဲကဘူးနီၤ ဆၢတဲာ်လီၤသးန့ၣ် တဂၤဒီးတဂၤ မ့ၢ်ဧါ မၤကြၢးဆၢလီၤသး မၤစၢၤလီၤသး တၢ်ဘူၣ်တၢ်ဘါ လၢခံတဃၣ်ဒီး ပကထံၣ်ဘၣ်လိာ်သးယဲအံၤဒီး ဒ်သိးယံၤစဲကအိၣ်တီၢ် ဒ်သိးတၢ်ဘူၣ်ချံကအိၣ်တီၢ် မ့ၢ်ဧါ လဲၤဘၣ်ဃုာ်ဘၣ် မုာ်မုာ်ယုၢ်ယုၢ်ခဲလၢာ်ခဲဆ့နီၤ. ထံသုးမုၢ်ခွါသ့ၣ် တၢ်မၤဒ်ယဲဒ် တဲလၢပိၢ်တဘၣ်ဘၣ် ဝံသးစူၤနီၤ. တၢ်မၤဒ် ကၠီဒၣ်ဝဲက့ၤတဲလီၤန့ၢ်သုယၤ တၢ်မၤဒ်ယဲဒ် တမ့ၢ်လၢယခွဲးယာ်ဘၣ်တမ့ၢ် ယတဲတဘၣ်ဘၣ်ရှဲရှဲလီၤ. အိၣ်ဆူၣ်ချ့တၢ်ဘျုးဖး ဒိၣ်နီၤ. ကဲကဲနီၤ အဲၣ်ဒိးသံကွၢ်သရၣ်စီၤကရိကဲနီၤ အဆၢကတီၢ်ခါအံၤအဝဲဒၣ်နီၤ ကမၤကနဲၣ်ပၠးသု တၢ်ဘူၣ်လ့ဒၢမ့ၢ်နီၤ ခါခါအံၤအဆၢကတီၢ်ခါအံၤ တၢ်ဘူၣ်လ့ဒၢအိၣ်ပှဲၤကလးလဲၣ်မ့ၢ် ပထုးထီၣ်ဒ်တၢ်ဘူၣ်လ့ဒၢန့ၣ် ခဲလၢာ်ခဲဆ့န့ၣ် 20000 ဘျဲၣ်ဝဲနီၤ 20000 ဘျဲၣ်န့ၣ် ခါအံၤကအိၣ်တီၢ်လၢ 1000 1000 ဘျဲၣ်ဘျဲၣ် 1000 1000 ဘျဲၣ်ဘျဲၣ် ဘူးထီၣ်ဘၣ် 20000 န့ၣ် လၢာ်ဒ် 1000 ဘျဲၣ်ဘျဲၣ်လံဝဲနီၤ. တၢ်မၤဒုး မ့ၢ်မၤစၢၤလိာ်သးဒီး တၢ်ဘူၣ်လ့ဒၢအံၤ ဝဲန့ၣ်မ့ၢ်ယဂီၢ်အံၤ ယဖီၣ်ဝဲဒၣ်မူဒါ 500 နီၤ. တၢ်တခါအံၤန့ၣ် မ့ၢ်ဝဲဒၣ်တၢ်ဘူၣ်လ့ဒၢအိၣ်တီၢ်နီၤ တဂၤလၢ ဘၣ်သးမၤဘူၣ်မၤဘါ သူၣ်တုၤလီၤသးတုၤလီၤနီၤ, မၤဂၤစဲးဂၤစဲးနီၤ, အအါအံၤစးဂ့ၤမ့ၢ်ဂ့ၤနီၤ, လၢကဘၣ်သးမၤဘူၣ်န့ၣ်နီၤ, ဟဲဆဲးကျိးလၢယၤ, လၢယၤစီၤဒၤဝိသ့ၣ်မနၤန့ၣ် ဘၣ်ဆၣ်န့ၢ်ဝဲဒၣ်စ့ၢ်ကီးလီၤ. အဃိန့ၣ်နီၤ, ဒ်သိးလၢပန့ၢ်ဘူၣ်ဒီးနီၤ, ကိးဂၤဒဲးနီၤ, ပှၤခရံာ်ဖိသ့ၣ်မ့ၢ်ဂ့ၤနီၤ, ကညီဖိတၢ်စဲးသ့ၣ်မ့ၢ်ဂ့ၤနီၤ, ပတထီဒါတၢ်ဘူၣ်တၢ်ဘါဘၣ်နီၤ, တၢ်ဘူၣ်န့ၣ်နီၤ, ပမ့ၢ်မၤန့ၣ် ပကန့ၢ်တၢ်ဘူၣ်လီၤ, ပမ့ၢ်မၤတၢ်ဒဲးဘးဒီး ပကန့ၢ်ဝဲတၢ်ဒဲးဘးလီၤ. အဃိန့ၣ်နီၤ, ပကဲထီၣ်ပှၤကညီခဲအံၤန့ၣ်နီၤ, ပဘၣ်မၤဘူၣ်မၤဘါဝဲဒၣ်နီၤ, ပမ့ၢ်သံန့ၣ် ပက့ၤကၠီဝဲဒၣ်ကန့ၢ်ဝဲဒၣ်တၢ်ဘူၣ်လၢတၢ်ဒဲးဘးအဃိန့ၣ်နီၤ, အဝဲဒ်သိး ကန့ၢ်ဘူၣ်ကန့ၢ်ဘါနီၤ, လၢခံတဃၣ်ဒ်သိးလၢကဂ့ၤကဝါနီၤ, ကကဲထီၣ်သ့ၣ်ခိၣ်နီၤ, တဘၣ်ဟဲထီၣ်မၤတၢ်မၤလၢပှၤထံပှၤကီၢ်တအိၣ်ဘၣ်အဂီၢ်န့ၣ်နီၤ, ပမၤန့ၢ်ဝဲဒၣ်အါဒံအါဂီၢ်နီၤ. အဃိန့ၣ်နီၤ, ကိးဂၤဒဲးနီၤ, ပမၤတၢ်ဒုးနီၤ, ပမၤတၢ်လၢလီၤတံၢ်လီၤဆဲးလီၤ, ဒ်သိးလၢကိးဒံကိးဂၤဒဲး ဒ်သိးလၢအဝဲဒၣ်တၢ်ဘူၣ်ချံကအိၣ်တီအဂီၢ်န့ၣ်နီၤ, ပကျဲးစၢးမၤနသုလီၤနီၤ, နသုတပာ်ဒီးနီၤ မၤပိာ်ထွဲပခံယဲနီၤ, ယဃ့ကညးဘၣ် ယပှၤကလုာ် ယကညီဖိ မုၢ်တနံၤညါစ့ၢ်ကီးလီၤမ့ၢ်. အဃိန့ၣ် မ့ၢ်ဘၣ်သးမၤအအါအံၤစးဂ့ၤမ့ၢ်ဂ့ၤနီၤ, အိၣ်လၢအမ့ၢ်ယံာ်ဒီးနီၤ, ပကဆှၢန့ၢ်လၢ ဘၣ်စနံၣ်လၢစးဒဲးနီၤ, ကွဲးနီၣ်ကွဲးသါလၢနသု ဟံၣ်နၤဘၣ်တၢ်လီၢ်တၢ်ကျဲနီၤ, ကျဲမံၤသ့ၣ်နၤလီၤတံၢ်လီၤဆဲးန့ၣ်နီၤ, ယၤစီၤဒၤဝိကဆှၢနသုလၢဘၣ်စနံၣ်. အဃိန့ၣ်နီၤ, အကလၢာ်ကဆိဝဲတသ့ၣ်ညါအီၤနီၤ, မ့ၢ်သ့မးနီၤ, ဟဲတဲကျၢၤမ့ၢ်ချ့နီၤ, ပကဆှၢနသုချ့လီၤနီၤ, လဲၤသး တၢ်ဘူၣ်တၢ်ဘါအံၤဒီး ပမ့ၢ်မၤဒီး ပန့ၢ်ဘူၣ်န့ၢ်ဘါလီၤမ့ၢ်ဧါနီၤ, ပမ့ၢ်သံမုၢ်တနံၤန့ၣ် ပက့ၤကၠီန့ၢ်ဝဲလၢတၢ်ဘူၣ်လၢတၢ်ဒဲးဘးအဃိန့ၣ်နီၤ, ကိးဂၤဒဲး သ့ၣ်ညါဘၣ်ယဲနီၤ, ကညီဖိကိးဂၤဒဲးနီၤမ့ၢ်. ခဲအံၤတထံၣ်နီၤ, ခံထံၣ်တထံၣ်လီၤနီၤ, ကတဲပၠးသုန့ၣ် လၢ ကၠီသးကွ့န့ၣ် လၢဖုယ့လီၤ, လၢကၠီသး လၢ ပူၤလ့ၤကွဲးကီး လၢပှၤကညီလ့ၤကွဲးကီး ပရ့ခါ ခဲအံၤ ကၠီသးတဘ့ၣ်န့ၣ် မ့ၢ်တၢ်မိၣ်မၤဘူၣ်သးဒဲးမးနီၤ, လၢယိၤက့န့ၣ် 1050000, 1050000 နီၤ, ယိၤက့နီၤ, လၢ ကၠီသးကွ့ဃိၣ်ဖျီၣ်သဒၢဃိၣ်တဆူၣ်န့ၣ် ဖယါထံတဆူၣ်န့ၣ်ဝဲနီၤ, 50000 နီၤ, ယိၤက့နီၤ, ယိၤက့ 50000 နီၤ, ခဲလၢာ်ခဲဆ့အီၤဒီး မ့ၢ်မၤဘူၣ်ဒီဖျၢၣ်အီၤဒီး 200,000 တံၢ်တံၢ်လီၤ, အပိၢ် အယီၤပတတဲအ 200,000 တံၢ်တံၢ်, ပတဲဝဲဒီးမၤတဂၤတန့ၢ်ဝဲဒီး ပတဲတၢ်မၤယိမ့ၢ်ဒိၣ်သ့ၣ်မနၤဒီး ပတဲဝဲမၤနီၤ, ဟးတဲလိာ်သးတဂၤစဲးဂၤစဲး ဒ်သိးလၢကန့ၢ်ဘူၣ်န့ၢ်ဘါ ဒ်သိးလၢတၢ်ဘူၣ်ချံနီၤ, ဒါနသီလဘာဝနာနီၤ, ပထီၣ်ဝဲဒၣ်န့ၢ်ပှၤကန့ၢ်အဂီၢ်န့ၣ် အိၣ်ဝဲဒၣ်ဒါနသီလဘာဝနာလီၤ. အဃိန့ၣ်နီၤ, ပဘၣ်မၤဘူၣ်မၤဘါယဲနီၤ, ပဘၣ်အိၣ်လၢသီလယဲ, ပဘၣ်အိၣ်ဝဲလၢဘာဝနာယဲ, တၢ်လၢဘာဝနာန့ၣ်ဝဲဒၣ်ပှၤအါထီၣ်တရားမ့ၢ်နီၤ, ပဘၣ်စံးတရားယဲ, အဃိန့ၣ်နီၤ, ပမၤတၢ်အံၤန့ၣ်မ့ၢ်ဝဲဒၣ်ပမၤတၢ်ဒ်သိးလၢကန့ၢ်ဘူၣ်န့ၢ်ဘါအါဒံအါအဂီၢ်န့ၣ်နီၤ, ပကျဲးစၢးမၤန့ၢ်ဝဲယၤခဲခါဒီးနီၤ, တနံၤညါန့ၣ် ယဘၣ်မၤဝဲဒၣ် တၢ်ဖံးတၢ်မၤဘၣ်ဆၣ်နာ်က့နီၤ, တၢ်ဖံးတၢ်မၤန့ၣ် ယပာ်တီလၢခံနီၤ, တၢ်ဖံးတၢ်မၤန့ၣ် ယတမၤဒံးဘၣ်, ခဲအံၤယဟဲဟံးဝဲဒၣ် တၢ်ဘူၣ်လ့ဒၢလၢသရၣ်စီၤကဒီးခါနီၤ, ယဟဲမံဂၤလၢမနၤလံနီၤ, တကးဒီးအဝဲမနၤန့ၣ် ယဟဲကလီၤဒၣ်လၢသရၣ်သမါနီၤ, ခုၣ်ခုၣ်ပီၤဆံ သရၣ်သမါသ့ၣ်မနၤ ယကလီၤဘၣ်ဒီးနီၤ, ယသူၣ်မုာ်သးမုာ်ဒိၣ်မးလီၤ. အဃိန့ၣ်နီၤ, ဒ်သိးကမျၢၢ်သ့ၣ်မနၤကသ့ၣ်ညါနီၤ, ပတဲကျၢၤလီၤလီၤနီၤ, လဲၤသးတၢ်ဘူၣ်တၢ်ဘါဒီးနီၤ, ပကဘၣ်မၤဝဲဒၣ်ဂၤစဲးဂၤစဲးနီၤ, အဃိန့ၣ် တဲကျၢၤလီၤသု မုၢ်မဆါတနံၤညါစ့ၢ်ကီးလီၤမ့ၢ်, ကဲသရၣ်စီၤကဒီးက့ၤတဲလီၤကဲ တၢ်မၤဒ်သိး တၢ်ဘူၣ်ချံတခါအံၤ တၢ်ဘူၣ်တခါအံၤ ကဝံၤချ့ ကဖျၢၣ်ချ့ ကအီၣ်မ့ၤချ့အီၤန့ၣ်အီၤနီၤ, ကဟ့ၣ် ဃူသု ဟ့ၣ်ကူၣ်ဟ့ၣ်ဖးတစဲးဘၣ်နီၤ, ဘၣ်နၢ်လဲၣ်ဆိုတော့ ပကဲထီၣ်ပှၤကညီမုၣ်ဖိအံၤမ့ၢ်ဧါ, ကွၢ်အဒိလၢပအိၣ်န့ၣ်, ပအိၣ်န့ၣ်အဘ့ၣ်ဆံးဆံးအိၣ်လီၤနီၤ, အဝဲသ့ၣ်ဃူဖီၣ်န့ၣ်နီၤ, အဝဲသ့ၣ်တ့ထီၣ်ဘျၢၣ်ယၤ, ကဲထီၣ်ဘျၢၣ်ဖးဒိၣ်ကံဒီတဖျၢၣ်ညါ, ဝဲပကညီမုၣ်ဖိပအိၣ်ဆၣ်အိၣ်ဒီး ပမ့ၢ်ဃူဖီၣ်နာ်က့ ခိၣ်ဖိ အဝဲဒၣ်ကၠီစးအဘ့ၣ် 2700 လီၤဒီး မ့ၢ်ဧါ, ဝံၤ ဆိဆိချ့ချ့က့လီၤ, မၤစၢၤလိာ်သးတဂၤလၢ သ့သ့ဘၣ်ဘၣ်, နမၤသ့နမၤဘၣ်မၤစၢၤလိာ်သး, မၤသ့မၤဘၣ်တမၤစၢၤလိာ်သးဘၣ်အီၤဒီးမ့ၢ်ဧါ, အိၣ်တီၢ်ဝဲန့ၣ်, အိၣ်တီၢ်ဝဲဒီး လူၤဝဲချံတချုးဘၣ်ဒီးမ့ၢ်က့, ဘၣ်နီၢ်နီၢ်ဒီး မ့ၢ်ဧါ ဂုာ်ခံဒံးအီၤသဒီမ့ၢ် ပမၤတၢ်တၢ်လိၤတၢ်တီလီၤ, ပတလံၣ်ပတလီဘၣ်, လၢသုမၤဘူၣ် တၢ်ဘူၣ်လ့ၤဒၢဒၣ်တဲက့ၤတုၤလၢဖု လၢဖုစုခဲလၢာ်လီၤ, ပတသိနီတဘ့ၣ် ပတအီၣ်ပတအီဘၣ်, ခဲအံၤဒ်သိးသုကသ့ၣ်ညါသိးန့ၣ်, ပတဲဖျါန့ၢ်သု, ပပျဲသ့ၣ်ညါသု, တမ့ၢ်ပမၤဃံမဲာ်, ပ ပမၤဒိၣ်မဲာ် ပမၤဒိၣ်သၣ် ပမၤဒိၣ်မံၤ တမ့ၢ်တၢ်နီတမံၤဘၣ်. ပလီၢ်ကီသးပှၤ ဗုဒ္ဓစၢၤဖိမ့ၢ် ဒ်သိးကမၤစၢၤဝဲ, ဒ်သိးကန့ၢ်ဘူၣ်ကန့ၢ်ဘါ, တၢ်တခါန့ၣ်လီၤ အရေးကြီးလၢကတၢၢ်. ခဲကဒီးတထံၣ်လီၤဒ် ကၠီစးကွ့ကဝံၤဖျဲၣ်, မ့ၢ်ဝံၤဖျဲၣ်ဒီးခုၣ်လီၤ. ကၠီစးကွ့မ့ၢ်ဝံၤန့ၣ် တၢ်ဘူၣ်တၢ်ဘါန့ၣ် အိၣ်ထီၣ်လၢဃၣ်ဃၢၤဒီဒူၣ်လံ, ယုၢ်ကဝ့ၢ်ဒီဒူၣ်လီၤ ကတ့ထီၣ်ဃိတကးဘၣ်. ဖုအံၤဟးလူၤမၤဘူၣ်တၢ် ဟးလူၤတ့ဃိၣ်တ့ကျဲတ့တိၤနီၤ တမ့ၢ်ဖဲမၠဲၣ်ယုၢ်ကူၣ်တကးဘၣ်. ကီၢ်ပယီၤဒီတဘ့ၣ်လဲၣ်လီၤ. လၢကယၤပံန့ၣ်ဒီး ဖုလဲၤတ့ထီၣ်တိၤခါအံၤ တိၤဖးဒိၣ်တဘိ ဖးထီကံန့ၣ်တဝံၤဒံးဘၣ်. သုမ့ၢ်သ့ၣ်ညါဘၣ်ဖုဂ့ၢ်ကျိၤ မ့ၢ်တသ့ၣ်ညါဘၣ် ဆဲးကျၢလၢ်လၢ်န့ၣ်လီၤ ယတဲပျး အနဲက့မ့ၢ်နီၤ အါကတတဲဘၣ်ခဲလၢာ်. ဒ်သိးကရှင်းကလဲၣ်န့ၣ် အဝဲဒၣ်နကိးထီၣ်အဝဲဒၣ်ကမျၢၢ်သ့ၣ်မနၤဟဲကွၢ်အါမးစ့ၢ်ကီးလီၤနီၤ သရၣ်. နကိးထီၣ်ပျးနဖိနီၣ်ဂံၢ် ဒ်သိးလၢကမျၢၢ်သ့ၣ်မနၤ ကဟဲ ရှင်းရှင်းလင်းလင်း ကဟဲ ကးဝဲဒၣ် ကဟဲသံကွၢ်ဝဲဒၣ်ဒီးတၢ်ဘူၣ်တၢ်ဘါ ဒ်သိးလၢ အါထီၣ်အဂီၢ်န့ၣ်မ့ၢ်နီၤ ကိးလီၤပျးနဖိနီၣ်ဂံၢ်တစဲးကန့ၣ်ဧါ. ကိးလီၤပျးန့ၢ်ဝဲယၤ တကိးမုၢ်ဝဲသ့ၣ်မ့ၢ်နီၤ မ့ၢ်လိၣ်အသး ယဖိနၢ်ဘၣ်ဒီး ယကကိးလီၤပျးန့ၢ်သုမ့ၢ်နီၤ 082 082 335 335 2052 2052 ကျောင်းသားဖိ စောကဒိ ယိၤကီၢ်အီၤဒီး အါကဝၤသ့ၣ်ညါက့ၤ, ပှၤသ့ၣ်ညါက့ၤလၢ ကျောင်းသားအဒိၣ်လၢကတၢၢ်အီၤဒ်န့ၣ် အဖိနၢ်ဘၣ်အိၣ်က့ၤလီၤ, အိၣ်လၢလံာ်ဒၢအိၣ်က့ၤလီၤ, တၢ်မၤအီၤဒ် လံာ်ဒၢတန့ၢ်လံဘၣ်အဃိန့ၣ် တတုၤလံလၢသုအိၣ်န့ၣ်ဒီး သုကသ့ၣ်ညါဘၣ်န့ၣ် ယကကိးပျးန့ၢ်သုအီၤနီၤ, ကျောင်းသားကြီးဖးဒိၣ် လၢပိာ်တခီပၤနီၤ, ယဲဒ်လၢရှီတခီပၤ, Facebook မံၤလၢကၠီၤထိ, တၢ်မၤအီၤဒ် အကိးလီၤကၠီၤထိယိယိသၣ်သၣ်လီၤ, တၢ်မၤအီၤဒ် အဝဲဒ် လၢပိာ်တခီပၤ ကျောင်းသားကြီးဖးဒိၣ်လၢကတၢၢ်လီၤ, ပလံာ်စၢ်ယူၢ်ယီၤပာ်ကါဘၣ်က့ၤလီၤ, ဘၣ်နၤလၢအိၣ်လၢဖုခီၣ်ထံးလီၤ, အိၣ်လိၤလိၤတီတီက့ၤလီၤ, တၢ်ဘူၣ်တၢ်ဘါန့ၣ် န့ၢ် ရှါလၢရှါလၢန့ၣ် ကးဖုခဲလၢာ်လီၤ, အဖိနၢ်ဘၣ်န့ၣ် 085 မၤနီၣ်ဘၣ်နီၤ, 085 နီၤ, 109 မၤနီၣ်ဘၣ်နီၤ, 109 ခဲက 3359 3359 နီၤ, မ့ၢ်ဝဲဒၣ်အဝဲဒၣ် ကၠီၤထိ Facebook မံၤလၢကၠီၤထိန့ၣ်နီၤ, အိၣ်ဝဲဒၣ်ဖုခီၣ်ထံး ကမၤလၢကီၢ်ကနၣ်က့ၤနီၤ, ကျောင်းသားဖုန်းနီၤ, 085 109 3359 နီၤ, ပတဲပျးလီၤဝဲဒၣ်လီၤတံၢ်လီၤဆဲးနီၤ, ပမၤဝဲဒၣ်လီၤတံၢ်လီၤဆဲးလီၤဝဲဒၣ်နီၤ, ပမၤတၢ်တမ့ၢ်ပကစၢ်ဂီၢ်ဘၣ်, ပမၤဝဲဒၣ်လၢအါဒံအါဂၤဒ်သိးလၢကန့ၢ်ဘူၣ်န့ၢ်ဘါဒ်သိးလၢ အဝဲဒၣ် တၢ်ဘူၣ်ချံသ့ၣ်နၤကအိၣ်တီၢ်အဂီၢ်န့ၣ်နီၤ, ပတဲဝဲပမ့ၢ်သံမုၢ်တနံၤနာ်က့နီၤ, ပမၤဝဲဒၣ်လၢပကစၢ်ဂ့ၢ်ဘါ ပကစၢ်ကပၢၤထံ ကဘၣ်အိၣ်တီၢ်ဝဲဒၣ်ဝဲဝဲ တၢ်လၢအဝဲဒၣ်နတ့ဃိၣ်နီၤ, နဟံးမါ လဲၤနဆဲးယီၣ်န့ၣ်နီၤ, အဝဲဒၣ်အိၣ်တီၢ်ဝဲဒၣ်ဒီးစူၤသးဂီၢ်စ့ၢ်ကီးလီၤ. အဃိန့ၣ်နီၤ, တမူတကိးသ့ၣ် လၢ Facebook သ့ၣ်အံၤနီၤ, မ့ၢ်ဘၣ်သးမၤဘူၣ်မၤဘါ ဖဲအသ့ဘၣ်နီၤ, ဖဲအသ့ဘၣ် တဂၤစဲးဂၤစဲးနီၤ, ဒ်သိးသရၣ်စီၤကသိတဲဝဲဒီးပအိၣ်န့ၣ်နီၤ, ပအိၣ်န့ၣ် အဘၣ်လၢတၢ်ကိၢ်တကဲဘၣ်, အဘၣ်ဝဲဒၣ်လၢ တၢ်စူၤတကဲဘၣ်, အဘၣ်ဝဲဒၣ်လၢတၢ်ချံတကဲဘၣ်, အဝဲသ့ၣ်အဃူဖိးနီၤ, ပအိၣ်မးဆံးဆံးဝဲလီၤ. အဝဲသ့ၣ်အဘ့ၣ်ကုသ့ၣ်မနၤဘီၣ်အံၤမး, အဝဲသ့ၣ်ဟးအ့ၣ်န့ၢ်ဝဲဒၣ် ကပ့ၤဖိ ဟီၣ်ကဘီၣ်ဖိမ့ၢ် ဟီၣ်ခိၣ်ကိၣ်လိဝဲတစဲးတစဲး အဝဲသ့ၣ်တ့ထီၣ်ဝဲသ့ၣ်ကစၢ်ကျီ အဝဲသ့ၣ်အိၣ်ဝဲဒၣ် ခုၣ်ခုၣ်ကဘၣ်လီၤနီၤ. အဃိန့ၣ်ဒီး ပဘၣ်ကွၢ်ဝဲဒၣ်တၢ်ဃူတၢ်ဖိး, ပဘၣ်ကွၢ်ဝဲဒၣ် အဝဲဒၣ်လၢ အတူၢ်မံၤအတၢ်သ့သ့ၣ်မနုၤယဲနီၤ, ပဘၣ်ကွၢ်ဒိကွၢ်လိဝဲယဲနီၤ. အဃိန့ၣ် ကမျၢၢ်ကိးဂၤဒဲးနီၤ, မုၢ်မဆါတနံၤညါအံၤ ယၤစီၤဒၣ်ဖိ ရၤလီၤဝဲဒၣ်တၢ်ကစီၣ်န့ၣ် ဒ်သိးလၢကန့ၢ်ဘူၣ်န့ၢ်ဘါဝဲဒၣ်အါဒံအါဂီၢ်စ့ၢ်ကီးလီၤနီၤ. ကဲ သရၣ်စီၤကဒီနီၤ, ခါအံၤယၤစီၤဒၣ်ဖိက့ၤတဲလီၤလၢပိၢ်တထံၣ်နီၤ, အဆိနီၢ်သးကိးဂၤဒဲးစးန့ၣ် ကိးနီၤကိးနီၤနီၤ, မၤ နအဝဲဒၣ် subscribe နသံဘၣ်ကၢဘိနီၤ, ယၤစီၤဒၣ်ဖိ မဆၣ်လၢနံၤယိ ယလီၤလီၤပျါဝဲဒၣ် ယမၤထါလီၤလီၤဝဲဒၣ် လၢလိၤယတိၤရှင်းစံလီၤစးနီၤ လၢဖျၢၣ်အီၤနီၤ. ကိးဂၤဒဲးစးနီၤ ဆူနၤဆူလါစးန့ၣ်, ကဲ ယဆၢလၢနံၤယိ ယကဲဝဲဒၣ်လၢ ဆလၢစီၤကဒီအခီ, အဝဲယနီၢ်မွဲဝဲဒၣ်လၢယ စဘၢလါဒီး အခါယနီၢ် အအိၣ်တီၢ်ပှဲၤကလးလဲၣ်, အခါယနီၢ်အီထီၣ်အဝဲဒၣ် အဘဲလလးဘျဲဘျဲအီၤ, အဝဲဒၣ် လၢ နလဲၤဆှၢန့ၢ်ပှဲၤကလးလဲၣ် လၢဆှၢဝံၤန့ၣ် လဲၤဆှၢလီၤတကလးဘျဲဘျဲလံ, လံာ်သၢလီၤလလးဘျဲအီၤန့ၣ် ခါယအီသးလလးဘျဲနီၤ, ကိးဂၤဒဲးစးန့ၣ် အ့ၣ်ဘၣ်သးမၤဘၢမၤဘူ မၤဘၣ်စိနီၤန့ၣ်, ဂဲၤလၢယအီသံးန့ၣ်စံနီၤ, မဟိနီၢ်ယကိးထီၣ်ဖီနီၢ်ပၢ်ဝဲယၤအီၤန့ၣ်, ဆလၢစီၤကဒီဖီနီၢ်ပၢ်သ့ၣ်မွဲဂ့ၢ်ယိၤ ကၠီလၢဖီနီၢ်ပၢ်န့ၣ်, အဝဲယိၤအ Facebook မ့ၢ်လၢကၠီထိနီၤန့ၣ် အဒံအဂၤမသံယါအိၣ်စံလီၤစဲနီၤ, ယိၤ ဖုကၠးခီထၣ်နီၤ, ကၠီသး အဖိနီၢ်ပၢ် 085 109 3359 ယိၤ မ့ၢ်ဝဲဒၣ် ကၠီသးဖိနီၢ်ပၢ်နီၤ အီလၢဖုကၠးခီထၣ်စံလီၤစဲန့ၣ်, ကဲ, ဆၢလၢ ဟတၢ်ကျိၤ ဟမၤမၢ် ဟမၤဖှူမၤမၢ်ဒံး ဟထီစှၤဒံး ဟဆံးဝဲဒၣ် ထၢၣ်ထူန့ၣ် ဟဆံးဝဲဒၣ်ယၤနီၤန့ၣ် မ်ထီၣ်ဝဲဒၣ် လကၠါ စံလီၤစဲနီၤ ကိးဂၤဒဲးစဲနီၤ အ့ဘၣ်မၤဘိမၤဘိစိနီၤ ဂဲၤအ့ဖျဲနီၤ ဟမၤသၢန့ၣ် နသုလၢဘၣ်စနံအီအယၤနီၤန့ၣ် ဟမၤသၢန့ၣ်ဘၣ်စနံ နသုကလၢယဲၢ်သဲးမ့ၢ်ဂ့ၤနီၤ နသုထံၣ်သိးနသု ဆွေမျိုးသဲး နသုကလၢဆးသဲးယၤအိၣ်န့ၣ် မၤဘိစိမၤဘိစိလၢ အသံအဘါနီၤယၤအိၣ်နီၤ အဝဲနီၤယိၤ ယိၤမ့ၢ်ဝဲဒၣ်ယိၤဖုကၠး မၤထီၣ်ဝဲဒၣ်ကၠးသလံၣ်ဝဲန့ၣ် ယိၤ မနံၤဝဲဒၣ်ဒံး အဝဲဒၣ်လၢ ဘၣ်ဘၣ် ပရဲၣ်ကၠိန့ၣ် စံလီၤစဲနီၤ ကိးဂၤဒဲးစဲနီၤ အ့ဘၣ်သးမၤဘိမၤဘိစိနီၤန့ၣ် ဟမၤသၢန့ၢ်ဝဲဒၣ် လၢမၤသံ ဆးမဲာ်သံဆးမဲာ်ဘါန့ၣ် လၢ လဂၤ မ့ၢ်လၢ မ့ၢ်ဖးထံးယၤနီၤ မ့ၢ်အဖျၢၣ်လၢဆံယၤ နံၤဆံယၤ သၢဆံယၤ မ့ၢ်ယၤ လၢမၤသံမၤဘါနီၤ ဆးမဲာ်သံဆးမဲာ်ဘါနီၤ မၤဘၢစိမၤဘၣ်စိ ကိးဂၤဒဲးစဲနီၤ မ့ၢ် ယနိစီၤဝဲဒၣ်နသု ယကမျၢၢ်သဲးနီၤ ယဖျၢၣ်မူဆးမူသဲး မုၢ်မဆါလၢနံၤယိၤစံလီၤစဲ ကဲ ယလီၤဆၢဃိယိၤနီတဂီၢ်န့ၣ် ကမျၢၢ်တလကဲ နတဲလီၤလၢ အဝဲဒၣ် ပူၤတခီဘၣ်လၢကၠီစးကွ့ဘၣ် ကၠီစးတဘ့ၣ်န့ၣ် တကလးယဲၢ်မး တဲလီၤ လံာ်သးလၢ ကၠီစးယိၤနီၤ ကၠီစးတဘ့ၣ်ဖဲတအိၣ်လၢတဘ့ၣ် ယိၤယိၤယိၤနီၤ ယမၤတၢ်န့ၣ်နသံနီၤ ကၠီစးနီၤန့ၣ် ယိၤကၠီစးဓမ္မန့ၣ် ဓမ္မကၠီစးလၢဘဲယိၤနီၤန့ၣ် အလုၢ်အဃိးအီၣ်ဝဲဒၣ် တကလးယဲၢ်မၢ လလးဒံးယဲၢ်မၢန့ၣ် ကၠီဘိနီၤန့ၣ် မၤလဂၤလၢနံၤဘၣ်လၢနီၢ်သံနီၤ မၤဝဲဒၣ် ဒ့ၣ်ထံဒ့ၣ်သိးနီၤ ဒ့ၣ်မူၤဒ့ၣ်ဖးဒ့ၣ်စုဒ့ၣ်မၠိၤသံနီၤ လဂၤလၢကဲလဂၤလၢကဲနီၤန့ၣ်န့ၣ် မ့ၢ်ကဲထီၣ်ဝဲဒၣ်စံးလီၤစဲနီၤ နသုမဲာ်နသုသးနီၤတယီၤန့ၣ် မ့ၢ်အိးထီၣ်ဝဲဒၣ်လၢကၠီစးစံးလီၤစဲနီၤ ကၠီဘိနီၤ ဟဲသ့ၣ်သံနီၤ ဟမဲာ်သဲးအိးထီၣ်ဝဲစံးနီၤ ဟစဘၢချံသံအိးထီၣ်ဝဲစံးလီၤစဲနီၤ ကၠီစးလၢဘဲနီၤ အဝဲဒၣ်အ့ဘၣ်မၤဘၢမၤဘိစိနီၤ လလးဒံးယဲၢ်မၢစံးလီၤစဲနီၤ ကဲကိးဂၤဒဲးစဲနီၤ အီဒၣ်အဝဲဒၣ်ဒံး ဃုတနၢၤယၤအိၣ်န့ၣ် ဃုတဒၢးအဝဲဒၣ် ကၠဲးတဒၢးအဝဲဒၣ် လၢဖျၢၣ်နီၤယဲၢ်မၢန့ၣ် ဆူဆူပိၢ် နံၤလးနီၤ နံၤလးန့ၣ် လံာ်သးလဂၤလၢနံၤဝဲသံမၤ ဂၤကဲးဂၤကဲးနီၤတဂီၢ်န့ၣ် မ့ၢ်ကဲထီၣ်ဝဲဒၣ် ဆၢအဖးဒူစံးလီၤစဲနီၤ ကၠီဘိနီၤ ကိးဂၤဒဲးစဲန့ၣ် အဝဲဒၣ် 2018 န့ၣ် ဆၢလၢနံၤယိၤနီၤ မ့ၢ်အတၢ်ထံၣ်ထီၣ်နီၤ ကိးဂၤဒဲးစဲန့ၣ် ဟးဘၣ်အီဝဲဒၣ်လၢအဂ့ၤ ဟးဘၣ်မၤဆၢဘၢဆၢဘၣ် ဟးဘၣ်လီၤဝဲဒၣ်လၢအဂ့ၤ ဟးဘၣ်ဆိကမိၣ်ဆၢလၢအဂ့ၤ ဟးဘၣ်အီလၢအဂ့ၤကိးမံၤဒဲးနီၤ မ့ၢ်ဝဲဒၣ်ယစီၤဒၤဝဲဒဲး ယဆလၢစီၤကဒီး ဘၣ်သးလီၤပျီလီၤဝဲဒၣ် မုၢ်မဆါလၢနံၤယိၤစံးလီၤစဲန့ၣ် ယလီၤဘံသိးနီၤန့ၣ် ကိးဂၤဒဲးစဲနီၤ ဆိကမိၣ်ဝဲဒၣ် သံယါမနၤသံလီၤညီစံးလီၤစဲန့ၣ် အ့လၢနၤသံဝဲသံဂဲၤစဲဖီနံၤစံး ဂဲၤအီၣ်ကၠးနံၤစံး ဟးမစဲးပျါလီၤခီလၢဂၤသံနံၤဝဲစံးလီၤစဲနီၤ လၢနံၤယိၤနီၤ 16 သီနီၤ 4 လါဘၣ် 2018 နီၤန့ၣ် ဟးဘၣ်အီဒၣ်လၢအဂ့ၤအဝၤကိးဂၤဒဲးစဲနီၤ မ့ၢ်ယစီၤဒၤဝဲလီၤပျါဝဲဒၣ် ကမျၢၢ်သဲးအါဒံအါဂၤ အဝဲဒၣ်စံးလီၤစဲ ကိးဂၤဒဲးစဲန့ၣ် အမၤအဆိအချါနီၤ ဒ်ယၤသူကမၤသဲးနီၤ ပူၤဖျဲးဒၣ်ကိးဂၤဒဲးစဲနီၤ မ့ၢ်ယစီၤဒၤဝဲန့ၣ် ယၤသညါဆူတိၤ ဆူဖးန့ၢ်နသံ ပံသိးစံးလီၤစဲ ကိးဂၤဒဲးစဲ အီစိလီၤစဲ မၤန့ၢ်အီၣ်ထီၣ်ဒၣ်ဝဲ ပူၤဒံပူၤဒါဒၣ်ဝဲနီၤ လၢလူၢ်အတပှဲၤထီၣ်ဘၣ်ဒီးခဲလၢာ်ခဲဆ့ ပအိၣ်ဆၢဝဲသ့ၣ်နီၤ မ့ၢ်ထံၣ်လၢကျဲကိးလီၤသးယနီၤ ကၠီသးအိၣ်စီကဒီးလီၤ.